လၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ် ကိးဒံကိးဂၤ ဒီပုၢ်ဝဲၢ်သ့ၣ် တဟါညါယဟံးန့ၢ်ဝဲဒၣ် တၢ်ကစီၣ်တခါ ဘၣ်တၢ်ကွဲးလီၤဃာ်ဝဲဒၣ်လၢမုၢ်တြီၤအ page လၢ Facebook အပူၤ ဒီးလၢသုးက့ယဲၢ်တကပၤ အတၢ်ကွဲးတခါအံၤန့ၣ်ဒီး ကဲဝဲဒၣ် တၢ်ဟူးတၢ်ဂဲၤလၢဒီတနံၣ်ကျၢၤလၢ 2025 အပူၤန့ၣ် အတၢ်ကစီၣ်ပာ်ဖှိၣ်သ့ၣ်တဖၣ်န့ၣ်လီၤ. ကွဲးလီၤဝဲဒၣ်အခိၣ်တီတဲဝဲဒၣ် 2025 နံၣ် ဒီတနံၣ်အတီၢ်ပူၤ တၢ်ဒုးစၢဖှိၣ် မုၢ်နံၤမုၢ်သီခီန့ၣ်ဒီး လါယနူၤအါရံၤ 8 သီ 2026 နံၣ် ကွဲးဝဲဒၣ်ဆူမဲာ်ညါ တဲဝဲဒၣ်ဖဲအပူၤကွံာ် လါယနူၤအါရံၤ 1 သီ တုၤလၢ လါ December 31 သီ 2025 နံၣ် ဒီတနံၣ်အတီၢ်ပူၤ ပှၤဘၣ်မူဘၣ်ဒါ အဲၣ်ဒိးဒုးသ့ၣ်ညါ ထံဖိကီၢ်ဖိ ကမျၢၢ်ကိးဂၤ လၢတၢ်ဂ့ၢ်လၢအဘၣ်ထွဲဒီးဒုၣ်ဒါပယီၤသုးကီၣ်ကး မၤထီဒါပှၤဂ့ၢ်ဝီခွဲးယာ် လၢမုၢ်တြီၤကီၢ်ရ့ၣ် သုးက့နီၣ်ဂံၢ်ယဲၢ်ဟီၣ်ကဝီၤအပူၤ လၢကမျၢၢ်ထံဖိကီၢ်ဖိ ဒီးပှၤကိးဂၤကသ့ၣ်ညါဘၣ်ဝဲအဂီၢ်န့ၣ်လီၤ. ဒ်န့ၣ်အသိး ပှၤဘၣ်မူဘၣ်ဒါအဲၣ်ဒိးဒုးသ့ၣ်ညါစ့ၢ်ကီးပှၤကိးဂၤဒဲး လၢတၢ်ဒုးကဲထီၣ် လၢပယီၤသုးကီၣ်ကး ဒီး KNLA သုးက့နီၣ်ဂံၢ်ယဲၢ် ခံခီခံကပၤလၢာ်အဘၢၣ်စၢၤန့ၣ်လီၤ. အဝဲန့ၣ်ကွဲးဃာ်ဝဲဒၣ်တိခိၣ်တကမဲာ်ကကန့ၣ် တၢ်ဂ့ၢ်တၢ်ကျိၤန့ၣ်ဒီး ကအိၣ်ဝဲဒၣ်ခံမျိုး, တိခိၣ်တမျိုးန့ၣ်ဒီး ပယီၤသုးအတၢ်မၤဘၣ်ဒိဆါ လုၢ်သ့ၣ်ခါပတာ် ပှၤဟီၣ်ခိၣ်ဖိခွဲးယာ် လၢအကဲထီၣ်ဝဲဒၣ်အသးလၢသုးက့ယဲၢ်တကပၤ, ဝံၤဘျီန့ၣ်ဒီး ဆူမဲာ်ညါတခါန့ၣ် ဘၣ်ဃးဒီးတၢ်ဒုးတၢ်ယၤ လၢအကဲထီၣ်ဝဲဒၣ်အသးလၢဒီတနံၣ်ကျၢၤလၢသုးက့နီၣ်ဂံၢ်ယဲၢ်တကပၤန့ၣ်လီၤ. ကွဲးဝဲဒၣ်ဆူမဲာ်ညါ တဲဝဲစးထီၣ်လၢလါယနူၤအါရံၤ 1 သီ တုၤလၢ December 31 သီ 2025 နံၣ်အတီၢ်ပူၤန့ၣ် တၢ်ဒုးကဲထီၣ်သးလၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးက့နီၣ်ဂံၢ်ယဲၢ် ဒီးပယီၤသုးကီၣ်ကးအဘၢၣ်စၢၤအိၣ်ဝဲ 1113 ဘျီ, အဝဲန့ၣ်လၢတနံၣ်အတီၢ်ပူၤ တၢ်ဒုးကဲထီၣ် 1113 ဘျီ, ဝံၤဘျီန့ၣ် တဲဝဲဒၣ်တၢ်ဒုးကဲထီၣ်ဝဲအါဘျီလၢခံကပၤလၢာ် ဒ်သိးအံၤအဖီခိၣ် ဒုၣ်ဒါပယီၤသုးကီၣ်ကးတကပၤ သံဝဲ 284 ဂၤ, ဘၣ်ဒိဝဲ 459 ဂၤန့ၣ်လီၤ. လၢဒုၣ်ဒါသုးကီၣ်ကးသံအကျါ ပၣ်ဃုာ်ဒီး G3 တဂၤ, သုးခိၣ် အဝံသးစူၤ သုးရ့ၣ်ခိၣ်တဂၤ, သုးခိၣ်ဒိၣ်ဖိခံဂၤ, သုးခိၣ်စိတဂၤ, သုးစကီၤတဂၤ, သုးစကီၤပြံတဂၤ, ဒီးဒုၣ်ဒါဘၣ်ဒိအကျါပၣ်ဃုာ် သုးခိၣ်ဒိၣ်ဖိခံဂၤ, သုးခိၣ်စိခံဂၤ, သုးခိၣ်ဂီၤဂ့ၤခံဂၤ, သုးခိၣ်ဖိတဂၤ, ကသံၣ်မူဒါခိၣ်တဂၤ, သုးစကီၤပြံတဂၤန့ၣ်လီၤ. မ့မ့ၢ်ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA တကပၤ တၢ်ဘၣ်ဒိဘၣ်ထံးအိၣ်တဆံးတက့ၢ်န့ၣ်လီၤ. ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA တခီ မၤဟးဂီၤဃုာ်စ့ၢ်ကီးဒီး ပယီၤသုးကီၣ်ကးအတၢ်သူၣ်ထီၣ် 16 ဖျၢၣ်န့ၣ်လီၤ. အဝဲန့ၣ်လၢတၢ်ဒုးတၢ်ယၤတကပၤ ပာ်ဖှိၣ်ဝဲဒၣ်န့ၣ်ဒုး ပယီၤသုးန့ၣ်သံဝဲဒၣ်ခဲလၢာ် လၢတနံၣ်အတီၢ်ပူၤမးနီၤ 284 ဂၤ, ဘၣ်ဒိဝဲဒၣ် 459 ဂၤ, ဒီးပှၤလၢအသံကျါန့ၣ်ဒီး အလီၢ်လၤဒ်သိးဒီး အဝဲတၢ်ကွဲးဖျါကွဲးဖျါဝဲဒၣ်ဖဲမုၢ်ကၢၢ်န့ၣ် ပှၤလၢအဘၣ်ဒိဘၣ်ထံးအကျါသနာ်က့ဒီး ဘၣ်ဒိဘၣ်ထံးလၢာ်ဃုာ်ဝဲဒၣ်ဒီး အခိၣ်အနၢ်အဒိၣ်အထီသ့ၣ်တဖၣ်န့ၣ် တဘျုးဂၤစ့ၢ်ကီးန့ၣ်လီၤ. ဝံၤဘျီဆူမဲာ်ညါအကတၢၢ်တခါန့ၣ် တဲဝဲဒၣ်လၢ 2025 နံၣ် ဒီတနံၣ်အတီၢ်ပူၤ လၢမုၢ်တြီၤကီၢ်ရ့ၣ် သုးက့နီၣ်ဂံၢ်ယဲၢ်ဟီၣ်ကဝီၤအပူၤ ဒုၣ်ဒါပယီၤသုးကီၣ်ကးတ့လီၤဝဲမ့ၣ်ပိၢ်လၢ drone 50 ဘျီ, ကဘီယူၤဒုးသုး jet fighter 103 ဘျီ, ဒီးခးလီၤစ့ၢ်ကီးကျိဖးဒိၣ် 122 MM, 120 MM, 60 MM လၢသဝီပူၤ, ဒီးကမျၢၢ်တၢ်ဖံးအီၣ်မၤအီၣ်အလီၢ်အကျဲ 69 ဘျီ, ဒီးဘၣ်သံဝဲဒၣ်ကမျၢၢ်ဃိးဂၤ, ဒီးဘၣ်ဒိဝဲ 38 ဂၤန့ၣ်လီၤ. အဝဲန့ၣ်လၢပယီၤသုးတကပၤ သူဝဲဒၣ် ကလံၤကျါ ကဘီယူၤဟဲခးလီၤတၢ် jet fighter န့ၣ်ဒီး 103 ဘျီ, သုးဝဲဒၣ် drone န့ၣ် အဘျီ 50, ဒီးမ့မ့ၢ်လၢခးလီၤတၢ်ဒီးကျိဖးဒိၣ် 122, 120, 60 မမ န့ၣ်ဒုး လဲၤကိးပၠးလီၤတၢ်တခါန့ၣ်, ဘၣ်သံဝဲဒၣ်ပှၤကမျၢၢ်ဃိးဂၤ ဘၣ်ဒိဝဲဒၣ် 38 ဂၤ တဲဝဲဒၣ်. ဝံၤဘျီန့ၣ် ကွဲးဝဲဒၣ်တကးဒံးဘၣ်အမဲာ်ညါ ထံဖိကီၢ်ဖိကမျၢၢ်အဟံၣ်အဃီ တၢ်ဖံးအီၣ်မၤအီၣ်အလီၢ်အကျဲ တၢ်သိၣ်လိကၠိ တၢ်ဘါယွၤသရိာ် သီခါဖၠါသ့ၣ်တဖၣ် ဟးဂီၤဝဲအါဖျၢၣ်, ဒီးဆၣ်ဖိကီၢ်ဖိသ့ၣ်တဖၣ်သံဘၣ်ဒိဝဲအါဒုန့ၣ်လီၤ. တၢ်ဒုးသ့ၣ်ညါန့ၣ် အဝဲကွဲးဖျါဃာ်ဝဲဒၣ်တုၤဖဲန့ၣ်လီၤ. တၢ်လၢပယီၤအကျိန့ၣ်ဒုး တၢ်တသ့ၣ်ညါသီခါဘၣ်, တသ့ၣ်ညါတၢ်အိၣ်ဖှိၣ်သရၣ်ဘၣ်, တသ့ၣ်ညါတရီးဘၣ်, တသ့ၣ်ညါဖၠါဘၣ်, ကွၢ်ဖဲခိၣ်ကတိၤနါကနၢဟဲလီၤတ့ၢ်န့ၣ်ဒီး ဘၣ်ဟးဂီၤ တၢ်သူၣ်ထီၣ်န့ၣ်ဒုးကိးမံၤလီၤ. အဝဲန့ၣ်ဒုးပတဲအါလိာ်သးတသ့ဘၣ်, တရီးတဘၣ်ဘၣ်, သီခါဖၠါတဘၣ်ဘၣ်လီၤ. ဘၣ်လၢဃုာ်ဒီးဆၣ်ဖိကီၢ်ဖိလၢပှၤဘုၣ်ဝဲဒၣ်သ့ၣ်တဖၣ်ဒ်န့ၣ်ဒူၣ်န့ၣ် ကျၢၤတၢ်နီတမံၤဘၣ်ရှ့, မၤတဘၣ်ဘၣ်တၢ်တခါအံၤ, အဝဲန့ၣ်ဒီးဖးပယီၤ အတၢ်အၢတၢ်သီ အတၢ်တိာ်ပာ်လၢကမၤလ့ၤတုၤလ့ၤတီၤ ပဝဲဒၣ် ပပှၤကလုာ် ပထံဖိကီၢ်ဖိ ကမၤဟးဂီၤကွံာ်ဝဲဒၣ် ပတၢ်အိၣ်တၢ်ဆိးအလီၢ်သ့ၣ်တဖၣ်အဃိ သူဝဲဒၣ် ကျဲအဘိဘိ လၢကဟဲမၤနၢၤအီၣ်ဃီၣ်ကနီၤစံၣ်ထီၣ်ကွံာ် ကမၤလ့ၤတုၤလ့ၤတီၤပဝဲဒၣ်သ့ၣ်တဖၣ်န့ၣ်လီၤ. အဝဲအံၤမ့ၢ်ဝဲဒၣ် တၢ်ကစီၣ်လၢဘၣ်တၢ်ပာ်ဖျါဝဲဒၣ်လၢသုးက့နီၣ်ဂံၢ် 5 တကပၤန့ၣ်လီၤ. ဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.